န zoom ဆွဲန့ၣ် န zoom ဆွဲသ့, ကဆီကဆီ, အဲၣ်ဒိးထံၣ်လၢကဆီန့ၣ် ထံၣ်ဘၣ်လံ, ပှၤလၢန့ၣ်အဖီခိၣ်မးကဆီန့ၣ်, လၢန့ၣ်, ထံၣ်ဘၣ်လံကဆီ It's too dangerous. It's too dangerous. Too dangerous လီၤ. ကါန့ၣ် ဝဲ ကါန့ၣ် ဘူလံ ဘူလံ, ဘူလံ ဘူလံ, ဘူလံ, ဘူလံ ဘူလံ, ကဆီတဖၣ်, ဘူလံ ဘူလံ, ဒ်လဲၣ် ပှၤညီအိၣ်, မၤဒ်လဲၣ် မၤဒ်လဲၣ်, ဒုက္ခပဲ, တတီၤသ့ၣ်နီၤ, No, no, wait, wait, wait. ကချ့ အန္တရာယ်ရှိတယ်, အဒ်နောက်ဆုတ်ပေးလိုက်, ဒီကလေးတွေ အန္တရာယ်ရှိတယ်. ဟိုဘက် ဟိုဘက် ကဘၣ်သုလီၤဆံလီၤ, အဝဲမဲသူၣ်ဝဲ, အဝဲမဲသူၣ်ဝဲ, သူၣ်ဝဲ သူၣ်ဝဲအမလံၤ, ကဆီ အဒၣ် အဒၣ် ဒၣ် ဆိကမိၣ်လၢတၢ်အီၣ် ဆိကမိၣ်လၢတၢ်အီၣ်, အဝဲဃ့တၢ်အီၣ်နီၢ်နီၢ်န့ၣ်, ဖးဒိၣ်ညါလီၤ, မ့ၢ်ဟဲလၢတၢ်မဲာ်ညါ သုဘၣ်ဆိၣ်န့ၢ်တူၢ်စုလီၤဆံးလီၤနီၤ, တဃ့ဒံးဘၣ်ဒီးထံၣ်ဝဲကါန့ၣ် အဝဲအီၣ်လံ အဝဲအီၣ်လံ အဝဲထံၣ်မလဲၣ်, ထံၣ်မနုၤလဲၣ် တၢ်အီၣ်ပာ်လၢ်, တၢ်အီၣ်ပာ်လၢ် ဃုတၢ်အီၣ် ပတဲဒၣ်န့ၣ် dangerous တၢ်ဘၣ်ယိၣ်အိၣ်ဒၣ်, တၢ်ဘၣ်ယိၣ်အိၣ်ဝဲ, မဟါပဟဲက့ၤလၢမုၢ်နၤခီန့ၣ် တအိၣ်ဘၣ်ဒံးဧါ, လီၢ်ခံန့ၣ်မတၤကလဲၣ် သရၣ်အဲကတဲမ့ၢ်ဘၣ်, မ့ၢ်ဧါ, အဝဲမ့ၢ်လဲၤမးလီၤ ပှၤလဲၤကန့ၢ်လီၤ, ထဲမ့ၢ်လၢကိးပညါ, ထံၣ်ဧါ, ကါယဲဘၣ်စ့သုးလၢလီၢ်ခံလီၤ ဘၣ်ခီၣ်အီၤလီၤ. ဒီးကလံ ဖိသၣ်ပာ်ဒၣ်ကါလၢမဲာ်ညါတခိၣ်န့ၣ် တၢ်ဘၣ်ယိၣ်အိၣ်, ဒီးန့ၣ် ခိၣ်ဒူတအိၣ်ဘၣ် တၢ်ပြဿနာရှိ, တခါပာ်သွားမှာ, ခိၣ်ဒူတအိၣ်ဘၣ် ဖိသၣ်ကပာ်လီၤ, နကပာ်လီၤအီၤဧါ. Hanu, do you see? ဘၣ်စံးလီၤဒိဧါ, စံးလီၤဒိ, စံးလီၤ, စံးလီၤ, okay. ပှၤကဆီလၢန့ၣ် ကဆီပှၤ, elephant လၢတၢ်မဲာ်ညါ, မ့ၢ်ဝဲကဆီ, elephant, မ့ၢ်ဝဲ, မ့ၢ်ဝဲကဆီန့ၣ် elephant. ထံၣ်ဧါ ပှၤကဆီထံၣ်ဧါ, Elephant, Baba. Baba, elephant. အဝဲ, အဝဲ, လၢန့ၣ်ကါ, လၢန့ၣ်ကါတခိၣ်ဟဲလၢလီၢ်ခံ လၢလီၢ်ခံ, မိၢ်မိၢ်ဘၣ်ဖီၣ်လံ. ပှၤပတ့ၢ်ခါနကိာ်ပူၤလံ, နကိာ်ပူၤန့ၣ် ပာ်ဃာ်လၢ plastic ထၢၣ်ညါပှၤ, ဒီးကိးဝဲကဆီတခီကီ ဟဲလူလူလီၤ, ဒ်လဲၣ်, ဘၣ်ခီၣ်လီၤ အဝဲလံဘၣ်ခီၣ်လီၤ မ့ၢ်တခီတကဲလီၤ, တခီ, တခိၣ်ဒူ အဝဲန့ၣ်တခိၣ်ဒူ လဲၤဝဲလၢတခီဒီး, ကဘၣ်လဲၤဒ်န့ၣ်လီၤ, တန့ၢ်ဘၣ် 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 တန့ၢ်ဘၣ်, ကလ့ဒ်န့ၣ်, အမါ, သူအိပ်ခန်းနောက်လိုက်တာ သူအိပ်ခန်းနောက်လိုက်တာ ပှၤလၢမးပဲ, ဖိသၣ်တရှဲ ကိးညါကွၢ် တဒံးနီၣ်ဆိ တဒံးဆိ အဝဲပကါလီၤ အဝဲကထံၣ်လီၤပကါလီၤ ပ ဘၣ်ဆိ ဘၣ်သူၣ်ဟီ ဘၣ်သူၣ်ဟီ အိၣ်ဒီးဘၣ်သူၣ်တကျိၤလီၤ တုၤလၢတၢ်န့ၣ်လီၤ ဘၣ်သူၣ်လီၤ ဘၣ်သူၣ်လီၤ ဆိမရမဲ ဆိမရမဲ လီၤဆံန့ၣ် ဖိသၣ်ပှၤဝဲ ဒီကါတဒံကီး နီၤ တၢ်ဟဲထံၣ်အီၤလံ တၢ်ဟဲကဟဲအိၣ်အိၣ်လိၤလိၤလီၤ ဒဲန့ၣ်ဟဲအိၣ်လၢမူမူလိၤ ဟဲဘူးတမး အဝဲ ကဆီန့ၣ်ထံဧါ ပျံၤန့ၣ်တလဲၤဒံးဘၣ် လဲၤလဲၤဖဲတခီလဲၤသ့ဧါ အဝဲကလူလီၤ ဒ်သိးမုၢ်က လၢတၢ်လီၤဆံအီၤန့ၣ် ပှၤကညီအိၣ်မး အဝဲမၢလဲၤဝဲဧါ အတဲလၢဟါဒ်န့ၣ်န့ၣ် လဲၤကျဲမူခိၣ်ဆိတဘၣ်လဲၤ လဲၤကွၢ်ကွၢ်လဲၤန့ၣ်တခိၣ် မ့ၢ်အိၣ်လၢကျဲကပၤကိးညါဒံး တလူလဲၤဘၣ် အဝဲဟဲလိၤလိၤလီၤ အနီၢ်နီၢ်န့ၣ် အဒိန့ၣ် ကါမံလဲၤလၢအမဲာ်ညါဒုး အဝဲကမၤဒ်သိးမ့ၢ်ကတခိၣ်လီၤနီၤ ဟဲလံ ဟဲလံ ယသး နတဲတဲဝဲ တဲဝဲ လၢ ဆိကမိၣ် ဒီးမ့ၢ်ဟူဝဲကါန့ၣ်လီၤန့ၣ် ကါလၢအလီၤဆံတခါတခိၣ်ဒုး အဝဲတကယူၤစးဘၣ်မး အ့ အရှ့ပဲကံဒီး တက့နုာ်လီၤက့ဘၣ်ထံ အဟဲပၢသးဝံၤဒီး ကိးညါ ကိးညါလၢ အမလ့ ကိးညါ ဘၣ်ခီလီၤ အမလ့ ပျံၤညါ Sorry. က့နုာ်လီၤလံ က့နုာ်လီၤလံ ကဆီမး ကဆီက့နုာ်လီၤလံ အဘၣ်သးထံၣ်ညါကဆီန့ၣ်မး ဘၣ်မုၢ်မၤဆူၣ်လီၤပာ်ဒီးမး